တၤဒုး ခွါမုၣ်, အိ နမ့ၢ်ယလဲၤလုၢ်ထံအတၢ်လီၢ်န့ၣ် ယလဲၤဘၣ်ကဲလဲၣ်, တၢ်ကၢၣ်မးယသး. အိ ယမ့ၢ်တလဲၤအီၤန့ၣ် နသုဟဲအိၣ်ယၤ, လိၣ်ဟဲအိၣ်ဘၣ် ယကလဲၤကၠိဒၣ်ဝဲ. အဟဲအိၣ်ပီၣ်တဲာ်လီၤ. တၢ်နံၤညါတၢ်ဘၣ်ယၤအဲၣ်မုာ်အဲၣ်မုာ်ဝဲ. အသုဟဲပီၣ်တဲာ်အီၤ. အိ OK, ဒီးဟဲဒီးဟဲယၤန့ၣ် လိၣ်ဘၣ်. OK, တမုၢ်တကိးသ့ၣ် အဝဲ တနံၤညါအဝဲ ယတကိးသးအထိအိၣ်ယၤ မ့ၢ်ယလဲၤလုၢ်ထံအတၢ်လီၢ်. ဘၣ်ဆၣ်ဒီး ယဝဲဒုးယမၤ အဲၣ်ပ့ၣ်အဲၣ်ပ့ၣ်ဝဲ ထံဘၣ်ယၤအဲၣ်မုာ်အဲၣ်မုာ်ဝဲ. အမ့ၢ်ဟဲဒုးဒီး တဲဘၣ်ဟဲဒီးဟဲဝဲယၤ, အိၣ်ခိးကွၢ်လၢအဟဲကၠိယၤန့ၣ်နီၤ. တမုၢ်တကိးသ့ၣ် တနံၤညါအံၤဒီး ယဝဲဒီး ယဆိကမိၣ် တၢ်ချံၣ်ဘၣ်ယၤတန့ၢ်ဘၣ် ယလုၢ်ထံတဘူၣ်ဘၣ် ယတကိးကျါကဟဲတုၤလံ. ဘၣ်ဆၣ်ဒီး ပှၤမ့ၢ်ကိးယၤ မဲာ်တရဲၣ်ယကနၣ်မူမးယၤ, အံၤ ပှၤ ယခွါမုၣ်ဂၤဒိၣ်တၢ်ဂ့ၤမးတဂၤ. အိၣ်ဝဲ အိၣ်ဝဲခွါ, ထံၣ်ဝဲ ထံၣ်ဝဲခွါပှၤ, မၤဘၣ်ဝဲတမုၢ်တကိး ပၢ်တဲဆါယၤဂ့ၢ်မး ယကဘၣ်လဲၤအီၤလၢသုဝဲ ယတလဲၤဘၣ် ပၢ်တအဲၣ်ဝဲနီတစဲးဘၣ်. OK OK OK. ကလီကလီတဲဝဲ, ခီဖျိလၢအကတဲဝဲ အလံၣ်အိၣ်က့ ကတဲဝဲယၤဒ် အတဲဝဲလၢပှၢ်ဂီၤန့ၣ် အလံၣ်အိၣ်က့. နအဲၣ်လီၤတီၢ်ဖျါဒ့ၣ်ဘၣ်နီၤ, ထိၣ်ဖျါဒ့ၣ်နီၤ, ထိၣ်ဖျါဒ့ၣ်န့ၣ်, ထိၣ်ဖျါဒ့ၣ်ယူၤဝဲလၢဂ့ၤ, လၢဂ့ၤအိၣ် ထိၣ်ဖျါဒ့ၣ်မၤဆူၣ်နီၤလဲၣ်, အနီၢ်ယၤအိၣ်, ကလဲၣ်ကလဲၣ် မုၢ်ကီၢ်တဲကလဲၣ်, ကဲထီၣ်အံၤ, မၤယၤယမၤသံ, ယထီၣ်သံလၢညါလဂၤဒီးအဂ့ၤနီၤ, အနီၢ်, ဘၣ်ခိၣ်နီၤအိၣ်ဖှဲးခိၣ်လဲၣ် အိၣ်လၢခိၣ်လီၤ, ယလၢနံၤ ယမူၤဆူၣ်နီၤန့ၣ်ယၤ, ယမူၤထံၣ်တၢ်လီၤ, ယမူၤထံၣ်တၢ်, ယလီၤအီၣ်တၢ်အံၤဘၣ် ယမူၤထံၣ်တၢ်လီၤ, လံလံလံ, ယလိၤဆၢနီၤမ့ၢ်အဘၣ် မ့ၢ်ယဖျၢၣ် အဘၣ်ယီၤ, အဘၣ် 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 ယမၤတၢ်ချံ, ယမၤတၢ်ချံ, ယတၢ်ချံ, ဖီဃုသး ယတၢ်ချံဝဲ ဝဲ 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 ယမၤတၢ်ချံ ဝဲ ပှၤလၢပှၤပၢ်တဂ့ၤသု မုၣ်ကနီၤလၢကီၢ်ချၢမ့ၢ်သ့ၣ်ညါဒ်အဝဲ မုၣ်ကနီၤကီၢ်ချၢ မုၣ်ကနီၤလၢတၢ်ဒ့ချီဃီ, ယသ့ၣ်ညါ ကီၢ်ချၢတၢ်ဒ့လိၣ်န့ၣ်လီၤ. ကွၢ်လံ တမုၢ်တကိးသ့ၣ်အံၤ ကွၢ်လံ ကွၢ်လံ. ယဝဲဒၣ်နီၤ ယအိၣ်ခိးချၢစ့ၢ်လီၤ. အိၣ်ခိးချၢ, ခိးဝဲနီၤ ခိးချၢလီၤယၤ. ယဒၣ်န့ၣ်ကီၢ်ချၢယအိၣ်တမုာ်ဒံးဘၣ်. လၢကၠါယိာ် ယက့လါနီၤ ယအီၣ်လၢလီလီၤဘၣ်. ယအီၣ်လၢစ့ၢ်ဘၣ်. က့လါနီၤ ယအီၣ်လီၤလၢ ဖိသၣ်ခွါယၤဘီၣ်ဘီၣ်ဂ့ၤ. ယမ့ၢ်လဲၤအိၣ်လၢခိးချၢ အိၣ်လၢခိးဖျါ အိၣ်လၢသိၣ်သူလၢ အိၣ်မုၢ်နုာ် အိၣ်မုၢ်ထီၣ်ဂ့ၤ, ဂ့ၤအိၣ်လီၤ ဘၣ်မၤအိၣ်အ့ၣ်, အဝံၤမ့ၢ်မ့ၢ်ဆဲးထဲ အိၣ်ကနီၤလီၤ ဘၣ်မၤအိၣ်အ့ၣ်, ယက့လါအိၣ်လၢပၢၤ, အိၣ်လၢပၢၤဆ့နီၤအ့ၣ်မး, ဘၣ်ကူၣ်ဘိတီၢ်နီမးအ့ၣ်. ကလဲၣ် ကလဲၣ် တဲဖိသၣ်ခွါမ့ၢ်အဲၣ်နၤ ကလဲၣ် အမ့ၢ်အဲၣ်ယၤနီၤ အဘၣ်မၤစၢၤအိၣ်နီတမံၤအ့ၣ်, ကန့ၣ်ဧါ, မ့ၢ်ဆဲးထဲအီၤလီၤ, အဘၣ်မၤစၢၤအိၣ်လၢမံၤ, အမၤစၢၤလၢဆမုၢ်နၤ, လၢခမုၢ်နၤနီၤ, ကမုၢ်နၤနီၤ ယဒုးဘှဲး, ယဂ့ၤအိၣ်ပှဲၤအ့ၣ်အီၤ, အနီၢ်ယၤ ယလိၤဆ့နီၤ အဘၣ်, အဂ့ၤဆၢဆၢန့ၣ်, ဂ့ၤနီၤ အဂၤလၢဆံ, ယသးမဲအ့ၣ်, ယသးမဲ, ဂ့ၤဟီ, တမုၢ်တကိးပှၤ ဖိသၣ်ခွါအဂၤ 10 န့ၣ် အဝဲတပျံၤဝဲဘၣ်, ယနီၤ ယသးဖိသၣ်ခွါနီၤ အဂၤ 30 ယဲ, တဲဖိသၣ်ခွါပှၤဂၤလဲၣ်, ယသးအဂၤ 30, အသး 30 ညါ, ပှၤတမုၢ်တကိးသ့ၣ် ပှၤတၢ်တဝီညါ ယတူၢ်ဆိလံနၤဘၣ်, ယဖျိဝဲဘီၣ်ခိယၤအိၣ်, ဖျိမုၢ်တနီၤထီၣ်ဖျါဒ့ၣ်နီၤ အိၣ်လၢပၢၤ လၢဒၣ်ဝ့ၢ် လၢဒါလၢဖျိမဲတလဲး, ဆၣ်မးယသးဆၣ်မးလီၤ, ဆၣ်မးယသးဆၣ်မးလီၤ, မဲတလဲးမ့ၢ်အ့ၣ် အဒါမဲတလဲး, အနီၢ်လၢမဲတလဲးဟီ, မဲတလဲး မဲတလဲးကိးဘဲဘဲဘဲနီၤ, အနီၢ်ယၤ, မဲတလဲး, မဲတလဲး, အနီၢ်ယၤ မဲတလဲး, မဲတလဲးနီၤ ယမဲတလဲးအိၣ်စ့, အဒါဆၢလကၤန့ၣ်လီၤ, ယသ့ၣ်ယကဲမဲတလဲးသ့သ့စ့, နကဲနီၤ အအဲၣ်နၤလီၤ, အအဲၣ်နၤလီၤ နကဲမဲတလဲးသ့နီၤ, မ့ၢ်အဲၣ်ဝဲ, မ့ၢ်အဲၣ်ယၤနီၤ, မဲတလဲးမိၢ်အမံၤအီၤ, လံဝဲနီၤ ပလဲၤလၢ ပလဲၤ, မုၢ်တကိးအံၤ တနံၤအံၤ အတၢ်လီၤပှၤလုၢ်ထံနၤဧၢ ကွၢ်ကွၢ်န့ၣ် ကွၢ်ဃိးဂ့ၤဂ့ၤမး. ကွၢ်က့ၤချံကွၢ်မၤန့ၣ်လံ. ဖဲန့ၣ် မုၣ်ကနီၤဖိလၢကါဝံၤန့ၣ်, မုၣ်ကနီၤလၢ ကါဝံၤလီၤအဲၣ်မး ဘျုးလၢပဂဲၤသ့ၣ်ညါ, တနါ, ဝ့ၢ်, ပှၤလုၢ်ထံလၢန့ၣ် ဒီဒူၣ်, ပှၤမုာ်တၢ်မုာ်တၢ် တမုၢ်တကိးဧၢ, တမုၢ်တကိးအိၣ်လၢကီၢ်ချၢဒီး မုၢ်မတၤဟဲက့ၤလုၢ်ထံဒီး ပှၤလဲၤသ့ကလဲၤအံၤ, ပှၤအံၤမုၣ်ကနီၤဖိအံၤဂဲၤကျံ တနါတဂၤ ဖိဒိၣ်မုၣ်သံအိၣ်ဟံၣ်ဖဲလဲၣ်, အိၣ်ဟံၣ်ဖဲလဲၣ်တီၢ်လီၤ, ဟါ, ဖီဘုလါခံ, ပှၤကညီလၢဖီဘုလါခံန့ၣ်, ကၠီသ့ၣ်ခံ ကၠီသ့ၣ်ခံ ကၠီသ့ၣ်ခံဃးဒိ မုၣ်ကနီၤဖိဂၤ, ကၠီသ့ၣ်ခံ မုာ်မး မုာ်မး, တၢ်သီၣ်တၢ်တူတၢ်တူတၢ်မုာ်ကတၢၢ်, ကနၣ်ကနၣ်, နီၢ်က့ဟဲခဲလၢာ် နီၢ်က့ဟဲခဲလၢာ် နကွၢ်အံၤ, လၢကျီပူၤတဘူၣ်လၢၤဘၣ်အံၤ, အဒိၣ်ဆၢမဲာ်ကလၤတဘူၣ်အဝဲ, တၢ်မူတဘူၣ် အံၤနီၤ အဝဲ တၢ်ကၠီလ့တဖျၢၣ်ဒ့နီၤ တၢ်ကၠီလ့တဖျၢၣ်ဒ့ ညၣ်သူဘၣ်ညၣ်သူဘၣ်အံၤ, အခါဘၣ်လီၤမီၢ်မး, မီၢ်မး မီၢ်မး, လၢအခါဘၣ်လီၤယမီၢ်, အခါဘၣ်လီၤမီၢ်, ဘၣ်လဲၣ် ဘၣ်လဲၣ် ဘၣ်လဲၣ်, ဖိသၣ်ခွါလၢအိၣ်ယၤ ဆၢလၢတၢ်လီၢ်ကၢ်ယိာ် ဖိသၣ်ခွါလၢအိၣ်ယၤ, ဖိသၣ်ခွါအိၣ်ဝ့ၤ အိၣ်ဝ့ၤ အိၣ်ဝ့ၤ, အိၣ်ဒီးဘၣ်ဒါနီတဂၤလဲၣ်, ဒါဝ့ၤ လူၤကၤပှဲၤဒဲးဧါ ဒါလ့နီၤလ့နီၤ လ့နီၤဖိသၣ်ခွါ, နီၤဒဲးဖိသၣ်ခွါ, ဖိသၣ်ခွါနီၤ ဒိတၢ်ပိာ်ဝဲ ဒိဆၢဘၣ်မၢဝဲ, လၢယဖိသၣ်ခွါ, ဖိသၣ်ခွါစးယၤ, ဖိသၣ်ခွါ, ကနၣ်ကနၣ်, ဝဲစးလဲၤမုၢ်စးလဲၤခွါ, မ့ၢ်ဘၣ်, တၢ်တူၢ်ကဲကလံၢ်မုၢ်တမ့ၢ်အီၤ, ယဂၤလံန့ၣ် နမုၢ်အိၣ်ဘၣ်လၢတူၢ်, ဒီးတူၢ်သုဝဲသုဂဲၤတသ့အီၤ, နဂဲၤသ့တူၢ်ဝဲက့ၤမ့ၢ်ဧါ, တူၢ်ဝဲဒီးယၤဘၣ်လီၤ တဲဆါယၤ, မ့ၢ်ဧါ, တဲလိာ်ကွဲဘၣ်, ဖံညၣ်ကမါနီၤအံၤ ဖံညၣ်ကမါနီၤ, လ့လါဂ့ၤမးဝဲ ဖံညၣ်ကမါန့ၣ်, လ့လါကနၤအံၤ ဖံညၣ်ကမါ လၢယလဲၤထီၣ်နီၢ်သံၣ်နါ ယကလဲၤထီၣ်မံဝဲန့ၣ် တၢ်တဂၤလီၤအံၤ, ယခွါမုၣ်လ့လါန့ၣ် ပှၤယခွါမုၣ်အဝဲဆဲးသးကနၤအံၤဘၣ်, တၢ်နံၤ, ပလူထံသူၣ်ဖှံသးညီလီၤ, တဖျၢၣ်ဒ့န့ၣ် တဖျၢၣ်ဒ့အတၢ်ဟူးတၢ်ဂဲၤတၢ်နံၤညါ တဘၣ်လၢအတၢ်လီၤ, ယခွါမုၣ်, ယတုၤကနၤ, မၤဆူနီၢ်ယံၤဒ့ခွါ, ဆူနီၢ်ယံၤဒ့, ဆူနီၢ်ယံၤဒ့ခွါ အံၤ ယခွါမုၣ်လ့ၣ်ညါလဲၣ် ပဒိၣ်အသီခါဒီး အဝဲကွၢ်ယၤဂ့ၤက့ၤ ယကွၢ်အဝဲဂ့ၤက့ၤ, ပတကဲဝဲဒိၣ်, ပတကဲဝဲတၢ်အဲၣ်တီဘၣ် မ့ၢ်ဧါ, ဘၣ်ဆၣ်ဒီးအဝဲခါအံၤ ဝဲအံၤ အတၢ်လီၤတန့ၢ်တဘျီအံၤ အဝဲဂ့ၤ, ယကွၢ်လီၤဂ့ၤမး ပှၤတမုၢ်တကိးသ့ၣ်ဧၢ, နကွၢ်သူၣ်ဖှံသးညီမးတဂၤဂၤ, ဂဲၤမးဒ်သိးလၢအဝဲ, ညၣ်ဖိပ့ၢ်ပြဲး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 , ယတမုၢ်တကိး တၢ်တနံၤညါ ယဟဲဆဲးလ့လါသးလံနီၤ ကွၢ်နီၤ, ကွၢ်နီၤ, မုာ်မးတမုၢ်ဘၣ် တၢ်နံၤညါမုာ်တဲာ်တဲာ်လီၤ, မုာ်တတဲလီၤ, ဝံၤကဲဒီး, ဝံၤ, သူၣ်ဖှံသးညီကိးဘျီအံၤတၢ်တဂၤ မုာ်မးတမုၢ်တကိး မ့ၢ်မိၣ်သးဟဲက့ၤလၢတဖျၢၣ်ဒ့, တနံၣ်တဘျီအတၢ်လၢခါန့ၣ်ဝဲ ပမၤကိးမုၢ်နံၤယၤ ပဟဲလုၢ်ထံကိးမုၢ်နံၤနီၤ, မ့ၢ်မၤအိၣ်က့သးခံခိၣ်, ပှၤကနၤကနၤ အိၣ်ကနၤ, အိၣ်အတၢ်မုာ်တၢ်ပျီၢ်အံၤ, ကနၤနၤ, မုၢ်ဂီၤသံမၤဘၣ်ဘၣ်, ယဲကဲ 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 ယတပူတၢ်ခွါဖိတဂၤလံ. တတဲဒုးတၢ်တဂၤဒုး အိၣ်လၢဒၢးတဃိးဂဲၤတကဲဘၣ်, အအံၤဟဲတၢ်သူၣ်ခုသးညီတနံၤညါအံၤ နကွၢ်ဒီးအဃိးအဂဲၤထီၣ် တခီလီၤဘၣ် မၤတဘၣ်ဘၣ်, ပှၤလၢန့ၣ်ဖံးညၣ်ကမၤလၢန့ၣ် ခံဃိးဘၣ်ဂီၢ်တဲာ်ဒဲး, ဝဲယဲကဲ ယဲကဲ ယဲကဲ, မုာ်မး မုာ်မးတၢ်နံၤညါ တမုၢ်ဂီၤသံဧၢ မုာ်ကတၢၢ်လီၤ. Okay, okay, okay. ပှၤအဝဲအကွဲးဂ့ၤမးနၤ အဝဲတမုၢ်တဂီၤန့ၣ် နကွၢ်န့ၣ်, အကွဲးဂ့ၤမးကိးဂၤဒဲး ကွၢ်န့ၣ် ဃိးဘၣ်ဂီၢ်ပြဲၤ, ယဲကဲ ယဲကဲ, တၢ်နံၤညါဒုးကနၤ ကွၢ်ဂ့ၤမးကွၢ်ဂ့ၤမး တမုၢ်တဂီၤန့ၣ် ဃိးဘၣ်ဂီၢ်ပြဲၤ, ဘၣ်ဆၣ်ဒီးမုာ်မး တမုၢ်တဂီၤ, နဒ်မ့ၢ်ဟဲက့ၤလၢပအိၣ်ဒီး အတၢ်လၢတဘ့ၣ်ဟဲက့ၤဂဲၤဒီးပှၤသ့မး, မုာ်မး မုာ်မးဒီး Okay, တမုၢ်တဂီၤသံၣ်, ပလဲၤလုၢ်ထံတနံၤညါမုာ်မး ဟဲက့ၤလံ, ဟဲက့ၤအိၣ်ဘှံးအိၣ်သါလံ. ဘၣ်ဆၣ်တမုၢ်တဂီၤ အိၣ်လၢအယံၤဧါ အိၣ်လၢဘိဧါဒီး မ့ၢ်တနံၣ်တဘျီ အတၢ်လၢန့ၣ် မ့ၢ်မိၣ်သးဟဲက့ၤလုၢ်ထံလၢပှၤတသ့ ပှၤမုာ်ဒိၣ်မးတမုၢ်တဂီၤ, အဝဲယတကိးမုၢ်လၢ်န့ၣ် အဂဲၤကလံၣ် အမၤဃိးမၤဂဲၤသးအဆိလံလၢပှၤယကွၢ်ဒီးဂ့ၤမး, ဘၣ်ဆၣ်ဒီးယဝဲယလဲၤယါဝဲဒ်ယံၤ, Okay, အဝဲ တမုၢ်တကိးဖးမးန့ၣ်ဒီး မ့ၢ်သး ဟဲက့ၤ အီလုၢ်ထံတပှၤသ့မး, အဝဲ ပကွဲမုာ်လၢအီလုၢ်ထံ ဟဲက့ၤအီလုၢ်ထံပှၤမးမ့ၢ်ဧါ, ဘၣ်ဆၣ်ဒီး တမုၢ်တကိးလၢဟဲက့ၤဘၣ်န့ၣ် မ့မ့ၢ်လၢမုၣ်ကမဲဒီး မၤသး ယတတဲလီၤမးန့ၣ် နၢ်ပၢၢ်မ့ၢ်ဧါ, Okay, ကဲ တမုၢ်တကိးက အဝဲ အိၣ်လၢအယံၤဧါ အိၣ်လၢအဘီဒီး အဝဲ မၤစၢၤပ YouTube စဲညါန့ၣ် မၤသ့အီၣ်အိၣ်အိၣ်ဆူၣ်အိၣ်ချ့ကိးဂၤဒဲး.